ဟ့ၣ်အီယၤလၢထံတက့ၢ်. နဲဒၣ်အံၤ, နမ့ၢ်ပှၤယူဒၤဖိ, ဒီးနဃ့အီထံလၢပှၤၡၤမရံဖိအံၤ ဘၣ်မနုၤလဲၣ်. အဂ့ၢ်ဒ်အံၤ, ပှၤယူဒၤဖိဒီးပှၤၡၤမရံဖိတရ့လိာ်ဘၣ်အသးဘၣ်. နမ့ၢ်သ့ၣ်ညါယွၤအတၢ်ဟ့ၣ်ဒီး, ပှၤလၢအစံးဘၣ်နၤ, ဟ့ၣ်အီယၤလၢထံတက့ၢ်တဂၤန့ၣ်ဒီး, နကဃ့တ့ၢ်တၢ်လၢအီၤ, ဒီးကဟ့ၣ်တ့ၢ်နၤလၢထံမူလီၤ. ကစၢ်ဧၢ, နဒၢးထံန့ၣ် နတၢ်တအိၣ်ဘၣ်, ဒီးထံပူၤယိာ်မးလီၤ. မၤသးဒ်န့ၣ်ဒီး နအိၣ်ဒီးထံမူဒ်လဲၣ်. မ့ၢ်နဒိးန့ၢ်ပပၢ်စီၤယၤကိာ်လၢအဟ့ၣ်ပှၤထံပူၤ, ဒီးအကစၢ်ပှၢ်ဒၣ်ဝဲ, ဒီးအဖိအလံၤ, ဒီးအဆၣ်ဖိကီၢ်ဖိသ့ၣ်တဖၣ်န့ၣ် အီတၢ်လၢအပူၤအံၤတက့ၢ်ဧါ. ကယဲၢ်ပှၤလၢအအီထံအံၤတဂၤလၢ်လၢ်န့ၣ် တၢ်ကသူကဒိးလီၤသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအီထံလၢယဟ့ၣ်အီၤတဂၤဂၤန့ၣ်, တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ်, ကကဲထီၣ်လၢထံထီၣ်ပတြၢၤလၢအပူၤ, ဒီးကထီၣ်ဘၣ်ဆူတၢ်မူလီၤထူလီၤယိာ်လီၤ. ဒ်သိးတၢ်သုတသူယသးလၢထံဒီး, ယသုတဟဲဒၢးထံဖဲအံၤတဂ့ၤဒီး, ဟ့ၣ်ယၤလၢထံအဝဲန့ၣ်တက့ၢ်. က့ၤကိးန့ၢ်နဝၤ, ဒီးဟဲက့ၤဖဲအံၤတက့ၢ်. ယဝၤတအိၣ်ဘၣ်. နစံးတၢ်လၢနဝၤတအိၣ်ဘၣ်န့ၣ် ဘၣ်လံ. အဂ့ၢ်ဒ်အံၤ, နဝၤအိၣ်တ့ၢ်လံယဲၢ်စီလံ, ဒီးပှၤလၢနအိၣ်ဒီးခဲကနံၣ်တဂၤန့ၣ် တမ့ၢ်ဘၣ်နဝၤဘၣ်. နစံးတၢ်န့ၣ်မ့ၢ်လံတီလံ. ကစၢ်ဧၢ, ယထံၣ်လၢနမ့ၢ်ဝံတဂၤလီၤ. ပပၢ်သ့ၣ်ဘူၣ်ထီၣ်ဘါထီၣ်တၢ်ဖဲကစၢၢ်အံၤအလိၤလီၤ. ဒီးသုစံးလၢပဘါတၢ်အလီၢ်မ့ၢ်ယရူၤၡလ့ၣ်လီၤ. နီၢ်ဧၢ, နာ်ယၤတက့ၢ်. အဆၢကတီၢ်ဘၣ်ဝဲလၢ ကစၢၢ်အံၤမ့ၢ်ဂ့ၤ, လၢယရူၤၡလ့ၣ်မ့ၢ်ဂ့ၤ, သုတဘါထီၣ်ဘၣ်ပၢ်ဘၣ်. သုဝဲသ့ၣ်အံၤ, သုဘူၣ်ထီၣ်ဘါထီၣ်တၢ်လၢသုတသ့ၣ်ညါဘၣ်. ပဝဲဒၣ်အံၤ, ပဘူၣ်ထီၣ်ဘါထီၣ်တၢ်လၢပသ့ၣ်ညါလီၤ. အဂ့ၢ်ဒ်အံၤ, တၢ်အုၣ်က့ၤခီၣ်က့ၤန့ၣ် ဟဲထီၣ်လၢပှၤယူဒၤဖိအပူၤလီၤ. မ့မ့ၢ်အဆၢကတီၢ်ဘၣ်ဝဲ, ဒီးဘၣ်ခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ်, ကဘူၣ်ထီၣ်ဘါထီၣ်ပၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, ပၢ်ဃုပှၤလၢအဘူၣ်ထီၣ်ဘါထီၣ်အီၤဒ်န့ၣ်အသိးတဖၣ်လီၤ. ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤန့ၣ်, ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ယသ့ၣ်ညါလၢ မ့ၣ်ၡံအၤဟဲဝဲ, လၢပှၤကိးလၢခရံာ်န့ၣ် တုၤအဟဲဝဲဒီး ကစံးဘၣ်တဲဘၣ်ပှၤလၢတၢ်ခဲလၢာ်လီၤ. ပှၤလၢအကတိၤတၢ်ဒီးနၤ, ယၤအံၤမ့ၢ်အဝဲဒၣ်န့ၣ်လီၤ.